ဂီၤလၢအဂ့ၤ ဒီပုၢ်ဒီဝဲၢ်နီၤ, မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးနီၤ, တဂီၤအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံန့ၣ်လီၤ. တဂီၤအံၤလၢကီၢ်မုၢ်နုာ်တပၤ လၢကီၢ်အမဲရကၤန့ၣ် မ့ၢ်ဝဲဒၣ်ဂီၤခီ လါမ့ၤ အဝဲဒၣ် 16 သီ 2026 နံၣ်နံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤ လၢကတဲပျးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, အဝဲ တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်ခံပတီၢ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်လၢကဲထီၣ်သးတခါ လၢအပူၤကွံာ်စးသီ အဝဲဖဲလါမ့ၤ 13 သီနံၤန့ၣ် သုးမီၤစိရိၤအသုးဖိနီၤ အဝဲလဲၤအီၣ်ဃုာ်သ့ၣ်, လဲၤအီၣ်ဃုာ်သ့ၣ် အီကမၣ်ဝဲဒၣ်လၢကသံၣ်မၤသံတၢ်ဃၢ်မ့ၢ်နီၤ, အဃိသတးဒီးသံက့ၤဝဲတဘျီဃီနွံဂၤ, ဒီးအဂၤတဖၣ်န့ၣ် ဘၣ်လဲၤကရီလၢတၢ်ဆါဟံၣ်တၢ်ဂ့ၢ်တၢ်ကျိၤမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤန့ၣ် အဂ့ၢ်အကျိၤဟဲသးဒ်လဲၣ်ခဲကတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢ KNU ဒူပျၤယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တကပၤ, ဘၣ်ဃးလၢဟီၣ်ကဝီၤကမျၢၢ်လၢအဃ့ၢ်မှံဟးဖျိး ဃ့ၢ်အိၣ်ကဒုသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခိၣ်ဃၢၤန့ဆၢၣ်နီၤ တၢ်အိၣ်သးတၢ်ကီတၢ်ခဲတကပၤအဃိသတးဒီး ထံၣ်ဘၣ်ဝဲဒၣ်တၢ်ကီတၢ်ခဲ ခီဖျိထံဒိၣ်ခိၣ်ယွၤတၢ်ဂ့ၢ်တၢ်ကျိၤမ့ၢ်နီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤသုးဖိအဂၤ 30 အီကမၣ်ဝဲဒၣ်ကသံၣ် မၤသံတၢ်ဃၢ်အဃိနီၤ, မၤသံတၢ်ဃၢ်အဃိ သံဝဲတဘျီဃီနွံဂၤဒီး အဂၤသ့ၣ်တဖၣ်န့ၣ် ဘၣ်ကူစါယါဘျါသးလၢဂ့ၢ်ဂီၤအူန့ၣ်လီၤ. ဒီးတၢ်ကဲထီၣ်သးဟီၣ်ကဝီၤတၢ်လီၢ်ဟီဒုန့ၣ် တဲဝဲဒၣ်လၢအမ့ၢ်ဝဲဒၣ် စကဲကီၢ်ခီမ့ၢ်နီၤ, လၢစကဲကီၢ်ခီ လၢအမ့ၢ်ဝဲဒၣ်ကိးဒၣ်လၢကီၢ်လ့အကီၢ်ဆၣ် လၢအမ့ၢ်ဝဲဒၣ်ကီၢ်လ့အဝ့ၢ်ပူၤန့ၣ် တဲဝဲဒၣ် သုးမီၤစိရိၤအဂၤ 30 ခီဖျိအဝဲသ့ၣ်သုးကလၢၤပူၤ သံးတအိၣ်လၢၤဘၣ်ဒီး အဲၣ်ဒိးအီသံးဒိၣ်ဒိၣ်မုၢ်မုၢ် အဝဲသ့ၣ်လဲၤအီၣ်ဃုာ်ဝဲဒၣ် တၢ်လဲၤအီၣ်ဃုာ်ဝဲဒၣ်နီၤ တၢ်ပဲတၢ်ပူၤလီၢ် alcohol မ့ၢ်နီၤ, ခီပညီန့ၣ် သုကသ့ၣ်ညါလီၤ ပှၤပဲတၢ်ပူၤလီၢ်ဒ်သိး spirit မ့ၢ်နီၤ, ပယီၤကိးဝဲအယဲၢ်ပၠးနီၤ ဘၣ်တၢ်သူအီၤလၢ တၢ်ဆါဟံၣ်သ့ၣ်တဖၣ်မ့ၢ်နီၤ spirit သ့ၣ်တဖၣ်န့ၣ်မ့ၢ်နီၤ, လဲၤအီၣ်ဃုာ်ဝဲဒၣ်ဒ်န့ၣ် လဲၤအီၣ်ဃုာ်ဝဲဒၣ် တၢ်ပဲတၢ်ပူၤလီၢ်နီၤ ဒ်သိးပှၤပဲတၢ်ပူၤလီၢ် ပှၤထိးဝဲချုးပှၤဆဲးကသံၣ် ပှၤထိးလီၤဝဲလၢလိၤသ့ၣ်တဖၣ် လဲၤအီၣ်ဃုာ်ဝဲဒၣ်အဖၢမုၢ်နီၤ တဲဝဲဒၣ်လဲၤအီၣ်ဃုာ်ဝဲဒၣ်လၢနီၤ လဲၤအီၣ်ဃုာ်ဝဲဒၣ်ဒီးဒၣ် အါတက့ၢ်န့ၣ် အဝဲသ့ၣ်န့ၣ် ဖၢနုာ်လီၤဝဲဒၣ်ဒီးအံသၣ်ဝံၤလီၤန့ၣ် က့ၤအီဝဲဒၣ်ပာ်ကဲဝဲလၢသံးဒ်န့ၣ်မ့ၢ်နီၤ, ခီပညီသံးတအိၣ်ဘၣ်လီၢ်ဒီး ပာ်ကဲအီၤလၢသံးဒ်န့ၣ် တဲဝဲဒၣ်ပာ်ကဲဝဲလၢသံးဒီး အီဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်အတၢ်ကမၣ်န့ၢ်အီၤဒီး အီဘၣ်ဝဲဒၣ်လၢကသံၣ်လၢ အဝဲဒၣ် အဝဲခီပညီတၢ်မၤသံတၢ်ဃၢ်နီၤ ခီပညီဒ်သိးပှၤချ့ virus ကသံၣ်တခါန့ၣ်မ့ၢ်နီၤ အဂ့ၢ်န့ၣ် အဃိအဝဲသ့ၣ်သံဝဲဒၣ်နွံဂၤတဘျီဃီဒီး တဲဝဲဒၣ် အဂၤတဖၣ်န့ၣ် ဘၣ်တၢ်ဆှၢအီၤဆူတၢ်ဆါဟံၣ်တနီၤ သးပ့ၤနီၣ်ကွံာ်အသးအိၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်ဖဲလါမ့ၤ 13 သီ 2026 နံၣ်အနံၤ ဖဲဟါလီၤခီ 6 နၣ်ရံၣ် 45 မံးနံးအဆၢကတီၢ်န့ၣ်လီၤ. တဲဝဲဒၣ် ဆၢကတီၢ်န့ၣ် သုးမီၤစိရိၤအသုးလၢ ဟဲထီၣ်ဆီလီၤအသး ဒီးဟံးန့ၢ်က့ၤဝဲဒၣ်တၢ်လီၢ်ဖဲကိးဒၣ်ကီၢ်လ့အဝ့ၢ် မ့ၢ်နီၤ ကီၢ်လ့အဝ့ၢ် လၢအပူၤကွံာ်တၢ်ပၢၢ်ဆၢသုးကရူၢ်ထီၣ်ဒုးမၤန့ၢ်ဝဲဝ့ၢ်တဖျၢၣ်န့ၣ်ဝံၤဒီး အဝဲသ့ၣ်က့ၤဆီလီၤက့ၤအသးအပူၤန့ၣ် တဲဝဲဒၣ် ပှၤဝ့ၢ်ဖိတဖၣ်စံးဝဲအသိးန့ၣ် သုးမီၤစိရိၤသုးတဖၣ်အံၤ အါတက့ၢ်မ့ၢ်ပှၤသူတၢ်မူၤတၢ်ဘှီးဒီး အဝဲသ့ၣ်န့ၣ်အီသံး ခီဖျိအဝဲသ့ၣ်အီသံးသံးတအိၣ်လၢၤဘၣ်အဃိဒီး တနီၤန့ၣ်စွဲဝဲဒၣ်သံးအဃိ တဲဝဲဒၣ် ထီဘိန့ၣ် ပသ့ၣ်ညါဘၣ်လၢ ပကဲဝဲဒၣ် ပာ်ကဲဝဲဒၣ် spirit မ့ၢ်နီၤ ခီပညီ alcohol နီၤ လၢဘၣ်ဃး spirit သုသ့ၣ်ညါလီၤမ့ၢ်နီၤ မ့ၢ်ကိးဒ်န့ၣ်မ့ၢ်နီၤ ပှၤဖူတၢ်ပူၤလီၢ် အဝဲပှၤထိးတၢ်ပူၤလီၢ်နီၤ တဖၣ်န့ၣ် အါတက့ၢ်အဝဲသ့ၣ်ထၢနုာ်လီၤဝဲဒၣ်ဒီး အံသၣ်ဝံၤအီဝဲဒၣ်ဒ်န့ၣ် ဖဲသံးတအိၣ်ဘၣ်အလီၢ်န့ၣ် အဝဲသ့ၣ်သူဝဲဒၣ်န့ၣ်လီၤ. ဘၣ်ဆၣ်တၢ်ကမၣ်န့ၢ်အီၤလၢ အီကမၣ်ဝဲဒၣ်လၢကသံၣ် မ့ၢ်လၢကသံၣ် spirit တခါလၢတၢ်မၤသံတၢ်ဃၢ်အဃိ တဲဝဲဒၣ်မ့ၢ်နီၤ ပယီၤကိးဒၣ်လၢ ပိုးသတ်ဆေး မ့ၢ်နီၤ ပိုးသတ်ဆေး အဝဲအဃိသတးဒီး တဲဝဲဒၣ် တၢ်ကဲထီၣ်သးဒီးအဝဲသ့ၣ်န့ၣ်လီၤ တဲဝဲဒၣ်. သုးမီၤစိရိၤတဖၣ်အံၤ အီဝဲတဘျီဃီဝံၤန့ၣ် တဲဝဲဒၣ်သံဝဲဒၣ်နွံဂၤဒီး အဂၤ 23 ဂၤဘၣ်တၢ်ဆှၢဆူ ကိးဒၣ်လၢ ဝါသိအဝ့ၢ် တၢ်ဆါဟံၣ်ဒီး သးပ့ၤနီၣ်ကဒါအသး 11 ဂၤဒီး အဝဲ 12 ဂၤန့ၣ် တဲဝဲဒၣ်ခဲခဲအံၤန့ၣ် တဲဝဲဒၣ်မ့ၢ်နီၤ အဝဲ ဘၣ်တူၢ်ဝဲဒၣ်နးနးကလဲာ် ဟၢဖၢဆါ ခိၣ်မူဘှီး အဝဲဟၢဖၢလူဝဲဒၣ်န့ၣ်လီၤ တဲဝဲဒၣ်. ဘၣ်ဃးတၢ်ဂ့ၢ်အံၤ ကီၢ်လ့ဝ့ၢ်ကသံၣ်သရၣ်တဖၣ်န့ၣ် ကသံၣ်သရၣ်ပှၤမူဘၣ်ဒါတဂၤစံးဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ သုးမီၤစိရိၤသုးတဖၣ်အံၤ ခီဖျိအီဘၣ်ဝဲဒၣ်တၢ်စုၣ်ကသံၣ် လၢပှၤမၤသံတၢ်ဃၢ်အဃိ အါတက့ၢ်တူၢ်ဘၣ်ဝဲ ကဖုတူၢ်ဖျိ ပှံာ်တူၢ်ဖျိ ပသိၣ် ကလံၤပံးဒီး သံဝဲဒီးဘၣ်ကိးဝဲဒၣ်နးနးလီၤ. ပှၤသ့ၣ်တဖၣ်လၢအမူဘၣ်ဆၣ်သနာ်က့ တၢ်မုၢ်လၢ်စးဝဲဒိၣ်မးန့ၣ်လီၤ. ခီပညီဂၤ 30 န့ၣ် လၢအမူတဖၣ်နာ်က့န့ၣ် အတၢ်မုၢ်လၢ်စးဝဲဒၣ်ဒိၣ်မးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးကသံၣ်သရၣ်လၢ ဘၣ်ဃးဝဲဒၣ်လၢ ကီၢ်လ့နီၤ ကိးဒၣ်တၢ်နဲၣ်စ့ယိၤ ကသံၣ်သရၣ်တဂၤ ခီပညီသုးကသံၣ်သရၣ်လၢဟံးမူဒါလၢပဒိၣ်သုးမီၤစိရိၤ သုးကသံၣ်သရၣ်တဂၤ တဲဝဲဒၣ်တၢ်ကဲထီၣ်သးဒ်အံၤ တဲဝဲဒၣ်စ့ၢ်တဲဝဲမ့ၢ်နီၤ. ဘၣ်ဃးဒီးပှၤအီသံးန့ၣ် တဲဝဲဒၣ် ပှၤစွဲသံးသ့ၣ်တဖၣ်န့ၣ်မ့ၢ်နီၤ တၢ်ခါဒုးပှၤသ့ၣ်ညါလီၤ ဘၣ်ဃးတၢ်ဂ့ၢ်ခါမ့ၢ်နီၤ. အါတက့ၢ်န့ၣ် တဲဝဲဒၣ် ဖဲသံးတအိၣ်ဘၣ်အလီၢ်န့ၣ် ပှၤလၢအစွဲသံးန့ၣ် အနးကျံကျံသ့ၣ်တဖၣ်န့ၣ် အါတက့ၢ်န့ၣ် သူဝဲဒၣ် alcohol spirit န့ၣ် ထၢနုာ်လီၤဝဲဒၣ်ဒီးအံသၣ်ဝံၤလီၤဒုးန့ၣ် ပာ်လီၤဒးဝဲဝံၤ အါတက့ၢ်အဝဲသ့ၣ်အီက့ၤဝဲဒ်န့ၣ်အိၣ် တနီၤနီၤန့ၣ် အီဒၣ်လဲာ်ထၢနုာ်လီၤအဝဲတနီၤနီၤန့ၣ် တဲဝဲဒၣ်နီၤ ဟံးန့ၢ်ဝဲဒၣ်ဂၤသဝံ ခီပညီဓာတ်ဆီမ့ၢ်နီၤ ဓာတ်ဆီန့ၣ် အဝဲသ့ၣ်ပှ့ၤနုာ်လီၤအံသၣ်ဒီးအီဝဲဒ်န့ၣ်အိၣ်စ့ၢ်ကီးလီၤ. ဒီးအီဝဲစ့ၢ်ကီးဒ်န့ၣ်အိၣ်လီၤ. ဘၣ်ဆၣ်ပှၤဒ်န့ၣ်သ့ၣ်တဖၣ်န့ၣ် တုၤမ့ၢ်တၢ်ဆါနးထီၣ် ကူစါဟဲကူစါယါဘျါသးအိၣ်ဝဲအိၣ်ဝဲစ့ၢ်ကီးလီၤ. လၢကမျၢၢ်အကျါသ့ၣ်မ့ၢ်ဂ့ၤ အပူၤကွံာ်သုးမီၤစိရိၤအကျါမ့ၢ်ဂ့ၤအိၣ်ဝဲလီၤ. ဘၣ်ဆၣ်အါတက့ၢ်န့ၣ် အိၣ်မူဘၣ်ဝဲတထၢဘၣ်န့ၣ်လီၤ. ပှၤသ့ၣ်တဖၣ်ဒ်န့ၣ်မ့ၢ်နီၤ ခီပညီပှၤလၢအီသံးဒ်သုကသ့ၣ်ညါလီၤ. ပထံၣ်ဘၣ်လီၤနီၤ ဒ်သိးလၢပှၤအီသံးဒ်သိးလၢဒဲကဝီၤပူၤလၢညါပသ့ၣ်ညါလီၤ. သံးတအိၣ်ဘၣ်အလီၢ်န့ၣ် အါတက့ၢ် အီက့ၤဝဲဒၣ် spirit အိၣ်နီၤ ပှ့ၤနုာ်ဝဲဒီးအံသၣ်လီၤဒုးန့ၣ် ဒီးတနီၤဓာတ်ဆီနီၤ ဓာတ်ဆီဒီးလီၤ အဝဲတမ့ၢ် ရေနံဆီ ဘၣ်လၢဓာတ်ဆီတခါန့ၣ် အဝဲဒ်သိးကါသိဒ်သိးကီၢ်အမဲရကၤကါသိဘၣ်န့ၣ် အဝဲသ့ၣ်ပှ့ၤနုာ်ဝဲဒီးအံသၣ်လီၤဒုးန့ၣ် ပာ်လီၤဒးဝဲအီဝဲယဲန့ၣ်အိၣ် နီၤ ပာ်သံးတအိၣ်ဘၣ်အလီၢ်န့ၣ် အဝဲသ့ၣ်စွဲသံးတပှၢ်တၢၢ်ဒ်န့ၣ်မ့ၢ်နီၤ. ဒီးလီၤဆီဒၣ်ပှၤလၢအီစွဲသးဝံၣ်တဖၣ်န့ၣ်မ့ၢ်နီၤ န့ၣ် ဒီးဘၣ်ဃးဒီးပှၤအီသံး ပှၤစွဲသံးသ့ၣ်တဖၣ်တၢ်ကဲထီၣ်သးဒ်အိၣ်ဝဲဒၣ် သနာ်က့ တဲဝဲဒၣ် တဲဝဲဒၣ်မ့ၢ်နီၤ သုးမီၤစိရိၤသုးတဖၣ်အံၤ တၢ်ကဲထီၣ်သးတဘျီဝဲအံၤ တမ့ၢ်လၢအအီဝဲဒၣ် spirit ဒီးကဲထီၣ်အသးဘၣ် ဒီးအီဘၣ်ဝဲဒၣ်လၢတၢ်စုၣ် ခီဖျိတၢ်မၤသံဝဲတၢ်ဃၢ် အဝဲတၢ်မၤသံဝဲတၢ်ဃၢ် အဝဲဒၣ် spirit အထံတခါန့ၣ်လီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်န့ၣ်ကဲထီၣ်အသးဒ်အံၤ သုးမီၤစိရိၤသ့ၣ်တဖၣ်အံၤ အဝဲသ့ၣ်န့ၣ် လဲၤနုာ်လီၤဃုာ်ဝဲဒၣ် spirit အဘူးသ့ၣ်တဖၣ်လၢကီၢ်လ့ သုးမီၤစိရိၤတၢ်နဲၣ်တၢ်ဆါဟံၣ်အပူၤ ဒီးပှၤဟဲဃုာ်တၢ်န့ၣ် ပှၤတဲယၤဝဲဒၣ်လၢကအိၣ်ဝဲဒၣ်နွံဂၤဃၣ်ဃၣ်စ့ၢ်ကီး ဃိးဂၤလၢန့ၣ်လီၤ. ဒီးအဝဲသ့ၣ်က့ၤဃုာ်ဝဲဒၣ် spirit န့ၣ် အတၢ်ကမၣ်န့ၢ်အီၤ တဲဝဲဒၣ် တမ့ၢ်လၢ spirit alcohol လၢယိယိတခါန့ၣ်ဘၣ် တဲဝဲဒၣ်တမ့ၢ်လၢတၢ် ဒ်သိး alcohol လၢပှၤထွါပှၤလိၤ ဒီးပှၤတၢ်ပူၤလီၢ်သဲးတဖၣ်န့ၣ်ဘၣ် တဲဝဲဒၣ် အတၢ်န့ၣ်ဘၣ်ဝဲဒၣ်လၢကသံၣ်တခါလၢ တဲဝဲဒၣ်ကသံၣ်တခါလၢတၢ်သူအီၤလၢတၢ်ဆါဟံၣ် တဘျီလၢ်လၢ်ဖဲပှၤမ့ၢ်ဖီၣ်ဝဲဒၣ်တၢ်ပူၤလီၢ် ပှၤခွဲးပှၤကညီမ့ၢ်ဂ့ၤ ပှၤခွဲးဝဲဒၣ်တၢ်ပူၤလီၢ် လၢသ့ၣ်တဖၣ် လၢတၢ်ဆါသံသိသ့ၣ်တဖၣ် ဘၣ်ဃးဝဲလၢအဝဲ မ့ၢ်စ့ၢ်ကီးဝဲ alcohol နီၤ လၢအဂံၢ်ဆူၣ်တခါ ဘၣ်တၢ်ယီဝဲဒၣ်ဒီးထံဝံၤမးဖဲန့ၣ် အါတက့ၢ်န့ၣ် တဘျီတခီၣ်ဖဲ ပှၤခွဲးပှၤကညီမ့ၢ်ဝံၤန့ၣ် ပှၤထွါကၠီဝဲဒၣ်ဖဲတၢ်ပူၤလီၢ်ကပၤဖဲ ပှၤဒုးသးပ့ၤနီၣ်ဆိဝဲဒၣ်ပှၤဆါအခါ ဒီးမ့တမ့ၢ်န့ၣ် ဖဲပှၤဆါသ့ၣ်တဖၣ်တၢ်ဖီၣ်တၢ်ပူၤလီၢ်ဝံၤဒီးအလီၢ်အကျဲန့ၣ် ဘၣ်တၢ်လူကၠီက့ၤဝဲဒီးထံသ့ဃၢၤစီအခါန့ၣ် ပှၤသူဝဲဒၣ်အဝဲဒၣ်ကသံၣ်တခါန့ၣ် န့ၣ်လီၤ တဲဝဲဒၣ်မ့ၢ်နီၤ. အဃိတၢ်န့ၣ် အဝဲသ့ၣ်န့ၣ် တဲဝဲဒၣ်တၢ်လၢပှၤသ့တၢ်ပူၤလီၢ် အဝဲယိယိဖိနီၤ လၢအမ့ၢ်ဝဲ အဝဲ spirit ဒီး တဲဝဲဒၣ် spirit လၢအမၤသံတၢ်ဃၢ်န့ၣ် တဲဝဲဒၣ် အဝဲပကတဲလၢအဒၢန့ၣ် တဲဝဲဒၣ်မ့ၢ်နီၤ အဒၢန့ၣ်လီၤဂာ်လီၤအသးစ့ၢ်ကီးလီၤ ဒီးနဲသိးထဲသိးလီၤ တဲဝဲဒၣ်. ဘၣ်ဆၣ်သနာ်က့ အမ့မ့ၢ်လၢနမ့ၢ်အိးထီၣ်န့ၣ် အဝဲအနၢန့ၣ်ကွၢ် တဲဝဲဒၣ်မ့ၢ်နီၤ. ဒီးမ့မ့ၢ်လၢ spirit ယိယိန့ၣ် နအိးထီၣ်ဒီးအဝဲကနၢဝဲဒ်သိးသံး spirit alcohol ဒီးမ့မ့ၢ်လၢတၢ်မၤသံတၢ်ဃၢ်တခါန့ၣ် အဝဲကနၢဆူၣ်ဝဲတစဲး ဒီးဘၣ်ဆၣ်သနာ်က့လၢအဘူးကပၤန့ၣ် ဘၣ်တၢ်ကွဲးလီၤဝဲဒၣ်ဒီးလံာ်မဲာ်ဖျၢၣ်စ့ၢ်ကီးလီၤ တဲဝဲဒၣ်. ဒီးအိၣ်ဒီးတၢ်ဟ့ၣ်ပလီၢ်အ sign သ့ၣ်တဖၣ်လီၤ. တၢ်ဂ့ၢ်အံၤနီၤ ပှၤလၢမ့ၢ်တကွၢ်ထံကွၢ်စးဝဲလီၤတံၢ်လီၤဆဲးဘၣ်ဒီး တဲဝဲဒၣ်မ့ၢ်နီၤ အဝဲသ့ၣ်မ့ၢ်ဖးဝဲဒၣ်ထဲတၢ်ဖျါဖဲ alcohol တဖျၢၣ်န့ၣ် ကမၣ်န့ၢ်အီၤဖးယံာ်န့ၣ်လီၤ. ဒီးအဝဲသ့ၣ်က့ၤဃုာ်ဝဲဒၣ်န့ၣ် ကအိၣ်ဝဲဒၣ် 14 ဒၢညါ တဲဝဲဒၣ်ဒီး တၢ်တယာ်ဝဲလၢအဝဲသ့ၣ်က့ၤတုၤလၢသုးကရၢၢ်ပူၤဒီး ကနီၤလိာ်အီလိာ်ဝဲတသး နီၤလီၤသးလၢအီဝဲဒၣ် ပာ်ကဲဝဲဒၣ်လၢသံးယီလီၤဝဲဒီးအံသၣ်န့ၣ်လီၤ. ဒီးကီၢ်လ့ကသံၣ်သရၣ်နီၤ တၢ်နဲၣ်ကသံၣ်သရၣ်တဂၤစံးဝဲစ့ၢ်ကီးလီၤ. ဘၣ်ဆၣ်တၢ်တခါအံၤန့ၣ် တဲဝဲဒၣ် တုၤလၢဝဲအီဝဲတၢ်ကမၣ်န့ၢ်အဝဲသ့ၣ်လီၤ တုၤလၢနုာ်လီၤလၢနဟၢဖၢပူၤလံန့ၣ် တဲဝဲဒၣ်မ့ၢ်နီၤ တမ့ၢ်လၢ အဝဲတၢ်ဆၢကတီၢ်မ့ၢ်ထလၢန့ၢ်ဒံး အဝဲ 15 မံးနံးဆူဖီခိၣ်န့ၣ် နဘှီဘၣ်က့ၤပှၤသးသမူကီဒိၣ်မးလီၤ. ဒီးအါတက့ၢ်န့ၣ် တဲဝဲဒၣ်မ့ၢ်နီၤ နကတူၢ်ဘၣ်ဝဲနးနးကလဲာ် ဒီးနပှ့ၤနကဖုသ့ၣ်တဖၣ်ကလီၤဖှူလီၤပှီၢ်ဒီးတၢ်စုၣ်တၢ်ပျၢ် chemical သ့ၣ်တဖၣ်နုာ်လီၤလၢနဒွဲပူၤဒီး အါတက့ၢ်န့ၣ် ပှၤသ့ၣ်တဖၣ်အံၤန့ၣ် နမ့ၢ်ကူစါယါဘျါမ့ၢ်ပူၤသနာ်က့န့ၣ် အဝဲသ့ၣ်ဘၣ်ပိာ်ထွဲထီၣ်က့ၤအသးဒီးတၢ်အိၣ်မူလၢကဘၣ်အိၣ်ဝဲဒ်ပှၤ လိၤလိၤ ဒ်သိးပှၤမုၢ်ဆ့ၣ်မုၢ်ဂီၤအသိးတသ့လၢၤဘၣ်အမဲာ်ညါ ကဘၣ်ပိာ်ထွဲဝဲကသံၣ်သရၣ်တၢ်နဲၣ်လီၤအီကသံၣ်အဂ့ၢ်န့ၣ်ဒီး လၢအဝဲသ့ၣ်အဂီၢ်တၢ်မုၢ်လၢ်စှၤဒိၣ်မးလၢပှၤလၢအမူသ့ၣ်တဖၣ်အံၤအဂီၢ်န့ၣ်လီၤ. ကွဲးတုၤန့ၣ်လီၤ. ခီပညီလဲၤအီၣ်ဃုာ်သ့နီၤ, လဲၤအီၣ်ဃုာ်သ့ဒီး ကမ့ၢ်စွဲသ့ယါန့ၣ် အသ့စွဲသ့ဒီး လဲၤအီၣ်ဃုာ်သ့ဒီး ဒွးဒၣ်လၢကလဲၤဃုာ်စပ့ရ့ၤထံဒီး တၢ်ကမၣ်န့ၣ်အီၤနီၤ, အဝဲလဲၤဃံဘၣ်ဝဲဒၣ်လၢအဂၤတခါဒီး ဘၣ်လၢကသံၣ်ဒီးဆူၣ်တခါမ့ၢ်နီၤ, ဟးက့ၤဒီးတၢ်ကီၢ်ပယီၤဒ်န့ၣ်သ့ၣ်ညါသၢလီၤ. သနာ်က့ စပ့ရ့ၤန့ၣ် အအိၣ်တဘျုးကလုာ်ညါဒီပုၢ်ဒီဝဲၢ်န့ၣ် ပှၤထုးထီၣ်ဝဲ brand ဒ်အိၣ်ဒီဒူၣ်လီၤ ပထံၣ်ဘၣ်န့ၣ်, တနီၤနီၤအဒၢလၢကီၢ်အိၣ် တနီၤနီၤအဒၢလၢပလီအိၣ်, ဘၣ်ဆၣ်သနာ်က့ မ့မ့ၢ်အဒၢလၢပလီတခါန့ၣ် အဝဲဒၣ် မ့မ့ၢ်ဒ်သိးလၢကီၢ်ပယီၤထုးထီၣ်ဝဲဒၣ်န့ၣ်မ့ၢ်နီၤ, လၢယကွၢ်ဝဲတၢ်အိၣ်သးန့ၣ် အဝဲသ့ၣ်တၢ်န့ၣ် အလွဲၢ်န့ၣ် မၤဝဲဒ်သိးသိးလီၤ. ဒီးအထံန့ၣ် နကွၢ်န့ၣ် ဖျါဝါဃံဒ်သိးသိးလီၤ. သနာ်က့ မ့မ့ၢ်ကသံၣ်မၤသံတၢ်ဃၢ်လၢ အဝဲပှၤချံ virus ခါန့ၣ် အလွဲၢ်န့ၣ်အိၣ်ခံကလုာ်, အလွဲၢ်ဝဲတခါန့ၣ် လီၤဂာ်ဒ်သိး ပကတဲလၢ အဘီဂီၤတခါ ဒီးဝါဆှံတခါမ့ၢ်နီၤ. သနာ်က့ဒီးအကုခိၣ်န့ၣ် ဘၣ်တၢ်ကွဲးလီၤဝဲအ sign န့ၣ်အိၣ်ခဲလၢာ်လီၤ. တၢ်ကွဲးလီၤဝဲဒ်သိးလၢအဝဲ နဖီၣ်အီၤန့ၣ် နထူးလၢနဘ့ၣ်သ့တသ့ မ့တမ့ၢ်ဒီး နမ့ၢ်အီၣ်ဘၣ်မ့ၢ်ဂ့ၤ ကဲထီၣ်ထဲလဲၣ်ထဲလဲၣ်န့ၣ်မ့ၢ်နီၤ အိၣ် ပှၤသူဝဲဒ်န့ၣ် မ့မ့ၢ်လၢအတၢ်မၤသံတၢ်ဃၢ်တခါန့ၣ်န့ၣ် ထဲဒၣ်လၢနဖူတၢ်ပူၤလီၢ်တၢ်ပူၤလီၢ်လီၤဘျိးတဘျီဃီလီၤမ့ၢ်နီၤ. ဒီးမ့မ့ၢ်လၢ ယိယိဖိတခါန့ၣ် အါတက့ၢ်အီၤဒ်န့ၣ် နမ့ၢ်ဖူလီၤတၢ်ပူၤလီၢ်န့ၣ် အိၣ်ဒၣ်ကိၢ်ဟ့တကၠိဖိဒီး အဝဲပကတဲလၢမၤထီၣ်သံသိဝဲတၢ်ပူၤလီၢ်လီၢ်သ့လီၤ. မ့မ့ၢ်လၢဝဲတခါဒီးပှၤတသူဝဲဘၣ်နီၤ ပှၤသူဝဲဒၣ်လၢ တၢ်လၢအရ့ဒိၣ်လၢတၢ်မၤသံသီ တၢ်ပူၤလီၢ်ခိၣ်ဃၢၤ တၢ်ဟူးတၢ်ဃၢ်သုတအိၣ်တဂ့ၤဒ်န့ၣ် တၢ်ဃၢ်ဒီး virus တဖၣ်တနုာ်တဂ့ၤအဂီၢ်မ့ၢ်နီၤ ပျဲၢ်သၢအဂၤ 30 န့ၣ် ဘၣ်ဒီးယဆိကမိၣ် လဲၤဃုဝဲဒုးကမ့ၢ်ဒီး ပကတဲလဲၣ် သၢဂၤဖျိထီၣ်တတီၤ မ့တမ့ၢ်ဒီးနွံဂၤ အဝဲလဲၤတၢ်ဃုဂၤနွံဂၤ ကဖျိထီၣ်ဝဲဒၣ်ခံတီၤပတီၢ်ဒီး တဖးလီၤတံၢ်လီၤဆဲးဘၣ်ဒီး ကရီထၢဝဲကွၢ်ဝဲဒၣ်ဒၢလီၤဂာ်ဒ်န့ၣ်ဒီး ဟဲက့ၤနီၤလီၤသးဒီးယါလီၤနီၤ. ဒွးလၢကဲလံယီလီၤဒီးအံသၣ်လီၤဒ်န့ၣ် ဒွးဒၣ်လၢအစုၣ်အပျၢ်ဟါလၢာ်လံဒီး ဘိလီၤလီၤယါန့ၣ်မ့ၢ်နီၤ. ဘိလီၤဝဲဒၣ်ဒီး တဘျီဃီန့ၣ် ဒီးတၢ်အဝဲဒၣ်ပကတဲလဲၣ် အဝဲ ကစၢ်ယီၤမတၤယါထွဲအံၤတဘျီဃီနွံဂၤဒ်န့ၣ်မ့ၢ်နီၤ. အဃိန့ၣ် ပဆၢမုၢ်လၢ်လၢသုးမီၤစိရိၤသ့ၣ်တဖၣ်န့ၣ် မ်ကအီအါထီၣ်ဝဲအါအါဂီၢ်ဂီၢ်နီၤ လၢတၢ်ဂ့ၢ်ယဲမ့ၢ်နီၤ အီလီၤဝဲနီၤ အီလီၤဝဲလၢသုးရ့ၣ်တရ့ၣ်တရ့ၣ်န့ၣ် အီဒၣ်ဝဲမ့ၢ်အါဂီၢ်ဂီၢ် ပဆၢမုၢ်လၢ်စ့ၢ်ကီးမ့ၢ်နီၤ. အဝဲန့ၣ် တၢ်ကဲထီၣ်သးလၢ စကဲကီၢ်ခီလၢကီလ့ အကိးဒၣ်လၢကီလ့အဝ့ၢ်မ့ၢ်နီၤ ဖဲဖဲန့ၣ်မ့ၢ်နီၤ ဖဲတၢ်နၤတၢ်ဆါဟံၣ်ကပၤသုးမီၤစိရိၤသုးလၢဟဲထီၣ်ဆီလီၤသးသ့ၣ်တဖၣ်အတၢ်ဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲလါမ့ၤ 13 သီ 2026 နံၣ်နံၣ် ယဆိကမိၣ်န့ၣ် အဝဲသ့ၣ်လဲၤနုာ်လီၤဃုာ်န့ၣ်လၢဟါလီၤခီ 6 နၣ်ရံၣ် 45 မံးနံးဖဲန့ၣ်မ့ၢ်နီၤ. ဒီးအဝဲသ့ၣ်ပကတဲလဲၣ် ဟံးမူဒါလၢသုးဂ့ၢ်ဝီဖဲန့ၣ်ဒီး ကမ့ၢ်သုးဒီးလဲၤလီၤဒီးပှၤကပျဲဝဲသ့ၣ်န့ၣ်အသုနီၤ. ဒီးမ့မ့ၢ်လၢတၢ်သံတၢ်ပှၢ်ဒ်န့ၣ် တဲဝဲဒၣ် အတၢ်ကဲထီၣ်သးလၢမုၢ်နၤယီၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်လၢကဲထီၣ်သးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါနီၤ ပကလဲၤကဒါတၢ်ဂ့ၢ်တခါအံၤဒ်န့ၣ် ဘၣ်ဃးလၢတၢ်စူၤကိးနံၣ်ဒဲးအဃိ တဲဝဲဒၣ်ဂီၤလ့ၤဒီ ဒီးပျီတပိၢ်ကမျၢၢ်ပှၤလီၢ်အိၣ်မှံဖိ သဂၢၢ်ဘၣ်တၢ်အိၣ်ဆိးလီၢ်ကျဲ တၢ်ဂ့ၢ်ကီဒိၣ်မး, တၢ်ဂ့ၢ်ကီဘၣ်ဝဲမ့ၢ်နီၤ တဲဝဲဒၣ်တၢ်ဆီၣ်ထွဲမၤစၢၤ လိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤ ခီပညီဒ်သိးမူခိၣ်ကလံၤသီၣ်ဂီၤတၢ်ဆီၣ်သနံးဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ဘၣ်တၢ်ကွဲးလီၤတ့ၢ်ဝဲဒၣ်ဖဲလါမ့ၤ 15 သီ 2026 နံၣ်နံၣ်န့ၣ်လီၤ. တဲဝဲဒၣ်မ့ၢ်နီၤ လၢကညီပှဲၤလ့လိၤသန့ လၢ KNU ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 ရၤမတံကီၢ်ဆၣ်ဂီၤလ့ၤဟီၣ်ကဝီၤဒီးပျီတပိၢ်ဟီၣ်ကဝီၤတကပၤ တဲဝဲဒၣ်န့ၣ် စးထီၣ်အတီၢ်ပူၤအံၤ ခီဖျိတၢ်စူၤကိးမုၢ်နံၤဒဲးအဃိ ပှၤဃ့ၢ်မှံဟးဖျိး IDPs ဖိလၢအအိၣ်ကဒုသးဖဲထံကျိကၢၢ်နံၤသ့ၣ်တဖၣ်အံၤ သဂၢၢ်ဘၣ်ဝဲ အိၣ်ဆိးလီၢ်ကျဲတၢ်ဂ့ၢ်ကီ ဒီးလိၣ်ဘၣ်ဝဲတၢ်ဆီၣ်ထွဲမၤစၢၤသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤလၢကွၢ်ထွဲပှၤလီၢ်အိၣ်ကမှံတဖၣ်အံၤအအိၣ်န့ၣ်လီၤ. စးထီၣ်ဖဲတလါအံၤ လါမ့ၤ 8 သီအခါန့ၣ် ကလံၤဟဲတၢ်စူၤကိးမုၢ်နံၤဒဲးဃၣ်ဃၣ်အဃိ လၢပျီတပိၢ် အိၣ်ကဒုအလီၢ်တကပၤန့ၣ် တၢ်ဆါဟံၣ်တၢ်သူၣ်ထီၣ်ဃုာ်ဒီး ဒဲတၢ်သူၣ်ထီၣ်ဝဲတစိၢ်တလီၢ်အံၤတဖၣ် ကလံၤအူအခိၣ်ဖျိးကွံာ် အဖျိးကွံာ်ဝံၤ ဟးဂူာ်ဟးဂီၤအိၣ်ဝဲ ကအိၣ်လၢအဖျၢၣ် 40 ဃၣ်ဃၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါလၢကွၢ်ထွဲပှၤလီၢ်အိၣ်ကဒု ဖဲန့ၣ်သ့ၣ်တဖၣ်စံးဝဲဒၣ်န့ၣ်လီၤ. လၢတၢ်န့ၣ်အဃိ လီၢ်အိၣ်ကမှံဖိလၢ အဲၣ်ဒိးဒုး sorry လီၢ်အိၣ်ကမှံဖိလၢ အဒဲခိၣ်ဒုးလီၤပှီၢ်ဟးဂီၤတဖၣ် လိၣ်ဘၣ်ဝဲဒၣ် တၢ်ခိၣ်ဒုးတကးဒံးဘၣ် အမဲာ်ညါ ပှၤဃ့ၢ်ထီၣ်တဖၣ်အံၤ အကျါပၣ်ဃုာ်ဝဲ သူၣ်က့သးပှၢ် ဖိဒံဖိသၣ် ပှၤမိၢ်ဒၢသ့ၣ်တဖၣ်အဃိ လၢကဟဲလါလၢအဂီၢ် ခီလါလၢကဟဲအဂီၢ်မ့ၢ်နီၤ ကဆံးစၢ်အဖိစ့ၢ်ကီးအိၣ်ဝဲ ဂံၢ်ခီၣ်ထံးတၢ်အီၣ်တၢ်အီ ကသံၣ်ကသီတၢ်ဆီၣ်ထွဲမၤစၢၤအဂ့ၢ်န့ၣ် နီၢ်ကဲလၢာ် နီၢ်ကဲလၢာ် ကွၢ်ထွဲပှၤကမျၢၢ်တဂၤစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ နီၢ်ကဲးလၢအကွၢ်ထွဲပှၤကမျၢၢ်တဂၤစံးဝဲန့ၣ်လီၤ. အဝဲစံးဝဲလၢခဲအံၤ ခီဖျိတၢ်စူၤလီၤအဃိ အဝဲသ့ၣ်ထံၣ်ဘၣ်တၢ်ကီတၢ်ခဲဒီဒူၣ်လီၤ. ခဲအံၤအဝဲသ့ၣ်အိၣ်လၢတၢ်ဖီခိၣ်နာ်က့ အိၣ်ဝဲတဘူၣ် drone ဟးဆှၣ်တၢ်အဃိ ဘၣ်အိၣ်ဝဲလၢထံကျိနံၤ ခဲအံၤမူခိၣ်စူၤအဃိ ဘၣ်တ့ထီၣ်ဝဲအလီၢ်ဒီးတလပၣ်ဒ်န့ၣ်လီၤ. ဖဲမဟါကလံၤဟဲအခါန့ၣ် တၢ်ခိၣ်လီၤပှီၢ်အိၣ်တနီၤ တၢ်ဆါဟံၣ်စ့ၢ်ကီးအခိၣ်ဖျိး ဘၣ်က့ၤတ့ထီၣ်လၢအသီခဲလၢာ်လီၤ. မ့ၢ်ဝံၤခဲအံၤ တၢ်အီၣ်တၢ်အီစ့ၢ်ကီးတအိၣ်လၢလၢပှဲၤပှဲၤဘၣ်, တအိၣ်လၢလၢပှဲၤပှဲၤဘၣ်, မ့ၢ်န့ၢ်တစဲးဒီး အီၣ်ဒၣ် အိၣ်ဒၣ်ဘၣ်နီၤလီၤအီၣ်သးန့ၣ်လီၤ. တဲဝဲဒၣ်ဒ်န့ၣ်န့ၣ်လီၤ. မ့ၢ်ဝံၤဖဲန့ၣ် ဖိသၣ်အိၣ်ဖျဲၣ်သီအိၣ်အဃိ လိၣ်ဘၣ်ဝဲကသံၣ်ကသီတကးဘၣ် ဖိသၣ်စ့ၢ်ကီး တထီၣ်ဘၣ်ကၠိဘၣ်, ကအိၣ်ဖှိၣ်မၤလိဒီး ကအိၣ်ဖှိၣ်မၤလိတၢ်ဒီးတသ့စ့ၢ်ကီးဘၣ် ခီဖျိတၢ်ဘံၣ်တၢ်ဘၢတအိၣ်ဘၣ်မ့ၢ်နီၤ အဂ့ၢ်န့ၣ် စံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒ်န့ၣ်အသိးပှၤလီၢ်အိၣ်ကမှံလၢ အိၣ်ဝီၤလ့ၤထံကျိကၢၢ်ခိၣ်နံၤတဖၣ်စ့ၢ်ကီး စးသီတီၢ်ပူၤခီဖျိတၢ်စူၤတပယူာ်ဃီအဃိ တနီၤန့ၣ် သုးလီၢ်သုးကျဲ လဲၤငါအိၣ်ဝဲ ဖှိၣ်ဝဲဟံၣ်လၢကၠီၣ်တဲၣ်ကီၢ်ပူၤအိၣ်ဝဲဒီး တကီၢ်ခါခဲအံၤ တၢ်အီၣ်တၢ်အီအမဲာ်ညါလိၣ်ဘၣ်စ့ၢ်ကီးဝဲ တၢ်ခိၣ်ဒုးကသံၣ်ကသီတၢ်ဆီၣ်ထွဲမၤစၢၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢအကွၢ်ထွဲလီၢ်အိၣ်ကဒုတဂၤစ့ၢ်ကီးစံးဝဲန့ၣ်လီၤ. တနံၣ်ညါအံၤ ယလဲၤန့ၣ် တဲဝဲဒၣ် အဝဲသ့ၣ်ဘၣ်သုးလီၢ် ဘၣ်ဆၣ်ကက့ၤထီၣ်အိၣ်လၢကဝီၤဒ့လွံၢ်တကပၤန့ၣ် ပှၤတအဲၣ်ဒံးဘၣ်. ခဲအံၤပှၤလၢအငါအိၣ်ဟံၣ်န့ၣ် sorry ခဲအံၤပှၤလၢအငါအိၣ်ဟံၣ်န့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသး ခံဒူၣ်သၢဒူၣ်တဘျီ လဲၤငါအိၣ်ဟံၣ်လၢယိၤကီၢ်တကပၤ, တနီၤန့ၣ် လဲၤအိၣ်လၢအဘူးအတံၢ် လၢအသ့ၣ်ညါသ့ၣ်ခီဝဲတဖၣ်အဟံၣ်န့ၣ် ခဲအံၤခီဖျိတၢ်စူၤအဃိ တမ့ၢ်ဘၣ်ကိၢ်ဘၣ်ဂီၤထဲတၢ်အီၣ်တၢ်အီတခါတကးဘၣ်, လၢတၢ်အိၣ်ကဒုအလီၢ် တၢ်ခိၣ်ဒုးတဖၣ် တၢ်ကီတၢ်ခဲအိၣ်လီၤ. မ့ၢ်ဝံၤလိၣ်ဘၣ်ဝဲကသံၣ်ကသီလၢကကူစါယါဘျါသးမ့ၢ်နီၤ. ဘၣ်မနုၤလဲၣ်န့ၣ် ပှၤလၢအဘၣ်ဒိဘၣ်ထံးတ့ၢ်တဖၣ်န့ၣ် ပလဲၤထံၣ်ဘၣ်လၢတၢ်ဆါန့ၣ် တဘျါဂ့ၤဂ့ၤဒံးဘၣ် က့ၤရၤဒိၣ်ထီၣ်ကဒါမ့ၢ်နီၤ အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ တဲဝဲဒၣ်. ဒီးခီဖျိတၢ်ထီၣ်သုးကလၢၤတၢ်ဒုးတၢ်ယၤအဃိ ဝီၤလ့ၤကမျၢၢ်လၢအဃ့ၢ်အိၣ်ဖဲထံကျိကၢၢ်နံၤတဖၣ်အပူၤကွံာ် စးလါခါလၢအခိၣ်ဒုး စးလါခါလၢတၢ်ခိၣ်ဒုးအဂီၢ် တၢ်ဟဲထီၣ်စွဲမၤစၢၤ sorry တၢ်ဟဲဆီၣ်ထီၣ်စွဲ တၢ်ဟဲဆီၣ်ထွဲမၤစၢၤမ့ၢ်နီၤ, နီၢ်နီၢ်ကွဲးလံာ်ကွဲးလံာ်ခိၣ်ခံဒီး ဟဲမၤစၢၤဝဲအိၣ်ဘၣ်ဆၣ်တကူတလၢခဲလၢာ်ဘၣ်ဒီး ခဲအံၤတၢ်စူၤလီၤလံ တကးဒံးဘၣ်နီၤ ကက့ၤအိၣ်လၢဒူသဝီအဂီၢ်စ့ၢ်ကီး ခီဖျိတၢ်ဘံၣ်တၢ်ဘၢတအိၣ်ဒံးဘၣ်အဃိ တကီၢ်ခါခဲအံၤ ဟံၣ်ခိၣ်ဖျၢၣ် 100 ဘျဲၣ် လိၣ်ဘၣ်ဝဲနီၤ တၢ်ခိၣ်ဒုးအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤဝဲန့ၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. တကးဒံးဘၣ်နီၤ ပျီတပိၢ်လၢကမျၢၢ်ပှၤလီၢ်အိၣ်ကမှံဟံၣ်ခိၣ်ကအိၣ်အဖျၢၣ် 700 ဘျဲၣ်အံၤစ့ၢ်ကီး တုၤလၢခဲအံၤ လၢဒူသဝီအခိၣ်အဃၢၤန့ၣ် drone ကျိဖးဒိၣ် တၢ်လီၢ်ဘၣ်ယိၣ်အိၣ်ဒံးဝဲအဃိ ကက့ၤလၢဟံၣ်အဂီၢ်န့ၣ် တၢ်ကီတၢ်ခဲအိၣ်ဝဲဒီး ဘၣ်ဆၣ်တနီၤန့ၣ် ခီဖျိဟးအိၣ်ဝဲဒ်အံၤ တၢ်ကီတၢ်ခဲအိၣ်ကလုာ်ကလုာ်အဃိ တနီၤန့ၣ် က့ၤအိၣ်က့ၤလၢအဟံၣ်အဃီ ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီအပူၤဒ်န့ၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးနီၤ ကိးဒၣ်လၢ တလးအ့းသ့ၣ်ပှၢ် လီၢ်အိၣ်ကမှံဖိလၢအလဲၤအိၣ်ကဒုလၢ သ့ၣ်ဘီဘိသူမှဲကၢၢ်နံၤတဖၣ်စ့ၢ်ကီး ခီဖျိလၢတၢ်စူၤအါထီၣ်အဃိ ဘၣ်သုးလီၢ်သုးကျဲတ့ထီၣ်က့ၤဝဲဒၣ် တၢ်သူၣ်ထီၣ်လၢအသီလၢတၢ်ဘံၣ်တၢ်ဘၢအဂီၢ်န့ၣ် ပှၤဘၣ်မူဘၣ်ဒါတဂၤ ပှၤမူဘၣ်ဒါတဂၤဃီဝဲန့ၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ သုးက့ 6 အမဲာ်ညါ သုးက့ 1 သုးက့ 3 ဒီးသုးက့ 4 သုးက့ 5 ဟီၣ်ကဝီၤပူၤ ခီဖျိပယီၤသုး နုာ်လီၤဟူးဂဲၤဒုးယၤတၢ်ဖ့ၣ်ဆၢ ဒိၣ်ထီၣ်ကဲထီၣ်ဝဲဒီး လၢသုးမီၤစိရိၤကဘီယူၤကျိဖးဒိၣ်အံၤအဃိ လီၢ်ကဝီၤကမျၢၢ်အါအါဂီၢ်ဂီၢ် ဘၣ်ဃ့ၢ်ထီၣ်ဝဲ ဒီးထံၣ်ဘၣ်စ့ၢ်ကီးဝဲတၢ်ကီတၢ်ခဲ လိၣ်ဘၣ်စ့ၢ်ကီးဝဲတၢ်ဆီၣ်ထွဲမၤစၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးကွဲးဝဲဒၣ်တုၤဖဲန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒီး ကတဲပၠးဒီပုၢ်ဒီဝဲၢ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤ မ့ၢ်အိၣ်ဃီဒီးလၢခံဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဟူးဂဲၤလၢကိးဂၤဒဲး နံၤလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. တၢ်ဘျုး.